ဟါလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤ တၢ်လီၢ်ကိးပူၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ကိးဂၤဒဲး ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤလၢအမ့ၢ်ဝဲဒၣ်လါမ့ၤ 13 သီ 2023 ဒီးပကဟဲတဲန့ၢ်လိာ်ကဒီးသးထံဂုၤကီၢ်ဂၤတၢ်ကစီၣ် ဒ်သိးယတဲညီနုၢ်သ့ၣ်တဖၣ် update သးနီၤ, တၢ်ပိာ်ထွဲသ့ၣ်တဖၣ်န့ၣ်လီၤ. ဒီးအဆိကတၢၢ်န့ၣ်နီၤ အဲၣ်ဒိးဆၢဂ့ၤဆၢဝါဝဲဒၣ်လီၤလီၤဆီဆီဒၣ်တၢ်မိၢ်သ့ၣ်တဖၣ်နီၤ, ဘၣ်မနုၤဃိလဲၣ် ပသ့ၣ်ညါဝဲဒၣ်လၢ လါမ့ၤ 14 သီန့ၣ်နီၤ လၢဟီၣ်ခိၣ်ဒီတဖျၢၣ်န့ၣ် မ့ၢ်ဝဲဒၣ်တၢ်ပာ်ပနီၣ်ဝဲဒၣ်လၢအမ့ၢ်မ့ၢ်ဝဲဒၣ် မိၢ်မုၢ်နံၤနီၤ Mother's Day အဃိန့ၣ် ဆၢဂ့ၤဆၢဝါဝဲဒၣ် မိၢ်ကိးဂၤဒဲးလၢဟဲဒိကနၣ်တၢ်ကစီၣ် ဖဲမ့ၢ်တဒိကနၣ်ဘၣ်မ့ၢ်ဂ့ၤနီၤ အဝဲဒၣ် ခီမ့ၢ် Happy Mother's Day လီၤမ့ၢ်နီၤ. ဒီးပကလဲၤဝဲဒၣ်ဆူတၢ်ကစီၣ် ဒီးတၢ်ကစီၣ် original တၢ် အ link န့ၣ် ယပာ်ဝဲဒၣ်ဖဲ YouTube တၢ်ဂီၤမူတဘိယဖီလာ်န့ၣ် ဒီးပကတဲန့ၢ်လိာ်သးဒ်အညီနုၢ်အသိးန့ၣ်လီၤ. လဲၤကွၢ်ဝဲဒၣ်သ့ comment ဝဲဒီးပကပာ်ကွၢ်ဝဲဒၣ်လၢခံကတၢၢ်န့ၣ်လီၤ. ကွၢ်ဝဲဒၣ်ဖဲအံၤနီၤ တနံၤညါအံၤန့ၣ်ဒီး ပကတဲလိာ်သးကစီၣ်တဘျုးထံၣ်ညါဒီပုၢ်ဝဲၢ် အဝဲ အဆိကတၢၢ်န့ၣ် ကစးထီၣ်တဲဝဲဒၣ်အမဲရကၤတၢ်စုတၢ်ကဝဲၤလၢအကဆါန့ၢ်ဝဲဒၣ်ကီၢ် Germany နီၤ. အမဲရကၤအိၣ်ဝဲဒၣ်ဒီးအ project နီၤ အိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤတခါလၢတီၣ်ထီၣ်ဝဲဒၣ် ဘၣ်မနုၤဃိ တၢ်လၢကီၢ်တဘ့ၣ်ဂ့ၤတဘ့ၣ်ဂ့ၤမ့ၢ်ဂ့ၤမ့ၢ်နီၤ တမ့ၢ်ထဲအမဲရကၤဘၣ်နီၤ လၢအဝဲမၤဆါဝဲဒၣ်တၢ်စုတၢ်ကဝဲၤသ့ၣ်တဖၣ်န့ၣ် အကဆါဝဲဒၣ်တၢ်စုတၢ်ကဝဲၤဆူကီၢ်တဘ့ၣ်ဒီးတဘ့ၣ်န့ၣ် အဝဲသ့ၣ်န့ၣ် ကဘၣ်တီၣ်ထီၣ်ဝဲဒၣ်တပတီၢ်တပတီၢ်တပတီၢ်နီၤ ခီပညီအမ့ၢ် proof မးဒီးအဆါဝဲဒၣ်န့ၣ်လီၤ. ဒ်သိးလၢအပူၤကွံာ်အမဲရကၤဆါန့ၢ်ဝဲဒၣ် Taiwan တၢ်စုတၢ်ကဝဲၤန့ၣ်နီၤ တဲလီၤဝဲဒၣ် ဒီးကဆါန့ၢ်ဝဲဒၣ်စ့ၢ်ကီး Australia အဝဲ submarine နီၤ ကဘီထံလာ်လၢတီၣ်ဒၣ် nuclear စ့ၢ်ကီးန့ၣ် ကဘၣ် proof စ့ၢ်ကီးလီၤ တၢ်ခဲလၢာ်န့ၣ် proof မးန့ၣ်ဆါန့ၢ်လီၤ. ဒီးအဃိန့ၣ် ခဲကနံၣ်န့ၣ် တၢ်ကစီၣ်န့ၣ် ပာ်ဖျါန့ၢ်ပှၤလၢ အမဲရကၤကဆါန့ၢ်ဝဲဒၣ်ကီၢ် Germany တၢ်စုတၢ်ကဝဲၤတဘျုးခါညါနီၤ ဘၣ်မနုၤဃိလဲၣ် Germany န့ၣ် မ့ၢ်စ့ၢ်ကီးဝဲဒၣ် NATO member ဒီးအဝဲဒၣ်လိၣ်ဘၣ်စ့ၢ်ကီးဝဲဒၣ် ဘၣ်မနုၤဃိလဲၣ် အတနီၤန့ၣ် ဆှၢဃီၤန့ၢ်ဝဲဒၣ် Ukraine ဒီးန့ၣ်ကဘၣ်မၤပှဲၤဝဲအဂီၢ်န့ၣ် အဝဲ လိၣ်ဘၣ်ဝဲဒၣ်အမဲရကၤတၢ်စုတၢ်ကဝဲၤအါထီၣ် ဒီးတဲဝဲဒၣ်ဒ်အံၤနီၤ အမဲရကၤတီၣ်ထီၣ်ဝဲဒၣ်တဆီတဆီဒီးတီၣ်ထီၣ်ဝဲဒၣ်လၢ DSCA နီၤ DSCA မ့ၢ်အထီကလဲၣ်သ့ၣ်ညါ ယတန့ၢ်လဲၤကွၢ်ဘၣ် ဒ်သိးလၢက prove ဝဲဒၣ်တၢ်ကဆါန့ၢ်ဝဲဒၣ်ကီၢ် Germany တၢ်စုတၢ်ကဝဲၤအါအါဂီၢ်ဂီၢ်တဘျီညါန့ၣ်လီၤ. ဒီးတဲဝဲဒၣ်ဒ်အံၤ ကဆါန့ၢ်ဝဲဒၣ် helicopter နီၤ helicopter လၢကိးဝဲဒၣ် Chinook နီၤ helicopter Chinook အဘ့ၣ် 60 ဒီးကါထဲ ကါသုးခးဒၣ်လၢအဂၤဂၤတဘျုးဘ့ၣ်ဘီဒီး တဲဝဲဒၣ် လၢကဆါန့ၢ်ဝဲဒၣ် Germany တဝီညါအံၤလၢကမၤပှဲၤက့ၤတၢ်စုတၢ်ကဝဲၤသ့ၣ်တဖၣ်န့ၣ်လီၤ. အန့ၣ်လၢပနၢ်ဟူဘၣ် နာ်က့အတၢ် prove အီၤဒီးတ prove ဒံးဘၣ် ဘၣ်ဆၣ်သနာ်က့ ဆိကမိၣ်သးလၢက prove လီၤနီၤ တၢ်နကန့ၢ်ဘၣ်က့ဒုး နကဘၣ်ဆါ နကဘၣ်ဆါလီၤ ဘၣ်မနုၤဃိလၢတၢ်အမဲရကၤနာ်က့ဒီး အစံးလၢာ်ဝဲဒၣ်တပူၤလံစ့ၢ်ကီးလၢအမၤစၢၤဝဲဒၣ် Ukraine တၢ်ဒုးတဘျီညါန့ၣ်လီၤ. ဒီးဒ်န့ၣ်အသိး ခဲခဲန့ၣ် အမဲရကၤန့ၣ် သူၣ်ဒ့ဒီသးဒ့ဒီဝဲဒၣ် ပကလဲၤဝဲဒၣ်ဆဲးဃုာ်လၢ တၢ်မၤစၢၤဝဲဒၣ် Ukraine တစဲးဖိနီၤ ခဲခဲန့ၣ် အဝဲဒၣ်အမဲရကၤန့ၣ် တဲဝဲဒၣ် Antony Blinken တဲလီၤဝဲဒၣ်လၢ သူၣ်ဒ့ဒီသးဒ့ဒီဒိၣ်မးလၢကဆှၢန့ၢ်ဝဲဒၣ် Ukraine တၢ်စုတၢ်ကဝဲၤလၢခး အဝဲကျိဖးဒိၣ်နီၤ missile လၢခးတၢ်ယံၤသ့ၣ်တဖၣ်န့ၣ်လီၤ. ဒီးလၢအပူၤကွံာ်န့ၣ် ခးဝဲဒၣ် ဆှၢန့ၢ်ဝဲဒၣ် HIMARS န့ၣ် တုၤဝဲဒၣ် အကံလိ 80 90 ဒိၣ်ကတၢၢ်န့ၣ်မ့ၢ်နီၤ. တဘျီညါအံၤန့ၣ် အဝဲနၢ်ဟူဝဲဒၣ်ဖဲမဟါကအံၤတဲနီၤ အဲကလံးအိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤလၢ အဝဲကဆှၢန့ၢ်ဝဲဒၣ် Ukraine missile နီၤ အဝဲ long range လီၤ ခးတၢ်ယံၤတုၤဝဲဒၣ်လၢ ကံလိ 250 န့ၣ် အမဲရကၤဖုးဘၣ်သးနီၤ. ဒီးကဆိကမိၣ်ဝဲဒ်သိးနီၤ အဲကလံးဆှၢဘူး ယဆှၢတဘူၣ်မ့ၢ်ဝဲလဲၣ်မ့ၢ်ဧါ ယဒိၣ်န့ၢ်ဒံးအဲကလံးဒံးဒီးမ့ၢ်ဧါ. အဃိသတးန့ၣ် အဝဲခဲခဲန့ၣ် သူၣ်ဒ့ဒီသးဒ့ဒီကိၢ်ယိကါယါမ့ၢ်ဘၣ်ဆှၢတဆှၢဒီး မ့ၢ်ဆှၢတပျံၤလၢ Ukraine ကခးအီၤတၢ်ဆူအဝဲ Russia ကီၢ်ပူၤ ဘၣ်ဆၣ်သနာ်က့ မ့မ့ၢ်လၢအဲကလံးဒ်ဆှၢတဲာ်ဝံၤလံ prove လံနီၤ အိၣ်လီၤ ready လၢၤ ဘၣ်သ့ၣ်သ့ၣ်တုၤတနီၤလံ ဒ်သိးတၢ်ကစီၣ်ပာ်ဖျါဝဲဒၣ်န့ၣ် ဘၣ်မနုၤဃိလဲၣ် ခဲခဲန့ၣ် Ukraine အဝဲ အခးထီၣ်က့ၤတၢ်လီၢ်န့ၢ်မးနီၤ ဒီးသူဝဲဒၣ်ခးတၢ်သ့ၣ်တဖၣ်န့ၣ်ယံၤမး ဘျီန့ၣ် တၢ်ကစီၣ်ခးမၤဝဲဒၣ်လၢ ပာ်ဖျါဝဲဒၣ်လီၤဂာ်ဒ်သိးလၢ ဘၣ်သ့ၣ်သ့ၣ်အကသူဝဲဒၣ်အဲကလံး အ long range missile လၢကိးဝဲဒၣ် Storm Shadow ခါအံၤဃီနီၤ ဘၣ်ဆၣ်သနာ်က့န့ၣ် တလီၤတံၢ်ဒံးဘၣ် နာ်က့လၢအဲကလံးဆှၢတၢ်ခါဖီခိၣ်န့ၣ် အမဲရကၤန့ၣ် ဆိကမိၣ်ကၠီၣ်ထံလီၤသးယဲၢ်သ့နီၤ ဒီးအဝဲ အဲကလံးဆှၢသ့ ယဆှၢတသ့ အဲကလံးဆှၢဘူး ယဆှၢတဘူၣ်မ့ၢ်ဧါ အဃိန့ၣ် အဝဲခဲန့ၣ် မၤတၢ်ဆၢတဲာ်တဘူၣ်ဒံးဘၣ် နာ်က့န့ၣ်နီၤ မၤလီၤတံၢ်ဝဲဒၣ်ဆူကီၢ်အဲကလံးန့ၣ် မ့ၢ်အဲကလံးဒ်တဲအီၤလီၤတံၢ်လံမ့ၢ်နီၤ သးဝဲဒၣ် အဝဲဒၣ် prove လံနီၤ ဆှၢလံ ဆၢတဲာ်လၢဆှၢလံလီၤနီၤ တမ့ၢ်လၢကဆှၢလၢၤဘၣ် ဆှၢတပှၢ်ကတၢၢ်ဒ်လီၤနီၤ အဃိသတးန့ၣ် အဝဲဒၣ်ဒုးအိၣ်ထီၣ်ဝဲဒၣ်အမဲရကၤတၢ်ဆိကမိၣ်ဒီးကဘၣ်ဆိကမိၣ် ကၠီၣ်ထံလီၤက့ၤသးတပျၢ်နီၤ အဃိန့ၣ်န့ၣ် အဝဲဒၣ်အဲကလံးဆှၢဘူၣ်ဒီးန့ၣ် ဆှၢကဘၣ်ဘူၣ်မ့ၢ်ဧါ ဘၣ်မနုၤဃိလဲၣ်နီၤ ခဲခဲန့ၣ် ထံကီၢ်တဘျုးဘ့ၣ်လၢအမၤစၢၤတ့ၢ်လၢ Ukraine န့ၣ် အိၣ်ဖှိၣ်အိၣ်တံၤဒ်သိးလၢ ကမၤချ့ထီၣ်ကမၤဂ့ၤထီၣ်ကမၤအါထီၣ်ဝဲဒၣ်တၢ်ဆှၢန့ၢ်ဝဲဒၣ် Ukraine အဝဲတၢ်စုတၢ်ကဝဲၤန့ၣ် လၢအဒိၣ်ထီၣ်အဃၢၤထီၣ် မ့ၢ်ဒ်သိးလၢ ပှၤကိးဂၤဒဲး ကီၢ်ကိးဘ့ၣ်ဒဲးလၢအမၤစၢၤတၢ်မ့ၢ်တမၤစၢၤမ့ၢ်န့ၣ် ဆၢမုၢ်လၢ်လၢ Ukraine ဒီးတၢ်ဒုးကဝံၤ ဒီးဆၢမုၢ်လၢ်ဝဲဒၣ်လၢ Ukraine တၢ်ဒုးကနၢၤအဃိန့ၣ်နီၤ ကဘၣ်မၤချ့ထီၣ်အဃိန့ၣ် ကီၢ်အါဘ့ၣ်န့ၣ် အဝဲအိၣ်ဖှိၣ်အိၣ်တံၤဒီး ကမၤဂ့ၤထီၣ်ဝဲဒၣ် အဝဲ ကမၤလဲၣ် ကဆှၢအါထီၣ်ဒီးကဆှၢအါထီၣ်ဝဲဒၣ်စုတၢ်ကဝဲၤလၢအဃၢသ့ၣ်တဖၣ်ဒ်သိးလၢ တၢ်ဒုးန့ၣ်ကဝံၤဝဲဒၣ်ချ့ချ့န့ၣ်လီၤ. တဲဝဲဒၣ်ဒ်န့ၣ်ဒီး တၢ်ကစီၣ်န့ၣ် ပကနၢ်ဟူဘၣ်လၢအဝဲ နကွၢ် Ukraine န့ၣ်နီၤ လဲၤဒုးတၢ်အိၣ်ဒီးအပိာ်မုၣ်ဒီးပိာ်မဲာ်ညါဘီၣ်ဘီၣ်ညါဆံဆါလီၤနီၤ သုးမုၢ်သ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်ဒီးအယဲၢ်ပကတဲလဲၣ် ခဲခဲန့ၣ် Ukraine န့ၣ် အထီၣ်ဝဲဒၣ်တၢ်လီၢ်န့ၢ်ကဒါက့ၤမ့ၢ်နီၤ ပကတဲလၢတၢ်ဒုးအက့ၢ်အဂီၤခဲ ပကတဲဝဲဒၣ်ဆူ တၢ်ဆှၢန့ၢ်ဝဲဒၣ် Ukraine တၢ်စုတၢ်ဝဲၤသ့ၣ်တဖၣ်အက့ၢ်အဂီၤန့ၣ်နီၤ မၤအသးဒ်န့ၣ်လီၤ. အဃိန့ၣ်န့ၣ် အမဲရကၤန့ၣ် ဒွးဝဲဒၣ်ဒုးတညီဘၣ်နီၤ တၢ်တခါဒုး အလါပှၤဆှၢဒုး ယကဘၣ်ဆှၢယဲဒီး အဃိန့ၣ် အဝဲဒီး တၢ်တခါအံၤလၢသုထံၣ်ဝဲဒၣ်တၢ်ဂီၤခါကဲဝဲဒၣ်လၢ Storm Shadow လၢ အဲကလံး ဆှၢန့ၢ်ဝဲဒၣ်ခးတၢ်ယံၤ 250 န့ၣ်လီၤ. အဝဲန့ၣ်န့ၣ် ပနၢ်ဟူဘၣ်တၢ်ကစီၣ်တခါ ဒီးအါန့ၢ်န့ၣ်နီၤ အဂၤတခါ ခဲခဲအံၤန့ၣ် အဝဲ Zelensky န့ၣ် လဲၤဃီၤဝဲဒၣ်ဆူကီၢ်အံၣ်တလံၤနီၤ ကီၢ်အံၣ်တလံၤန့ၣ် လၢလဲၤအိၣ်ဖှိၣ်အိၣ်တံၤ လဲၤထံၣ်လိာ်သးဒီးတၢ်ခိၣ်တၢ်နၢ် ဒီးအါန့ၢ်န့ၣ်န့ၣ်ဒီး လဲၤတူၢ်လိာ်စ့ၢ်ကီးဝဲဒၣ် အဝဲပၢ်ပၢ်ဖိ Francis နီၤ လဲၤတူၢ်လိာ်ခီၣ်ဆၢဝဲဒၣ်ကတဲသကိးတၢ်ဘၣ်ဃးလၢတၢ်ဒုးတၢ်ယၤသဝီညါအံၤအဂ့ၢ်န့ၣ်လီၤ. ဘၣ်မနုၤအဃိလဲၣ် ဒ်သိးယတဲတ့ၢ်လၢအပူၤကွံာ်တၢ်ကစီၣ်န့ၣ်နီၤ အဝဲ ပၢ်ပၢ်ဖိ Francis န့ၣ်နီၤ အဝဲ ဂုာ်ကျဲးစၢးဝဲဒၣ်ဒီး တီၣ်ထီၣ်ဝဲဒၣ်လံာ်လဲၢ် ဒ်သိးလၢ ဃ့ဝဲဒၣ်တၢ်ဒုးလၢ Russia ဒီး Ukraine အံၤ ကဝံၤကပတုာ်ဘၣ်ဧါ အဃိန့ၣ် ကမၤတၢ်တခါခါလၢကမၤဝံၤတၢ်ဒုးအဂီၢ်ဒီးမၤဖီခိၣ်န့ၣ်နီၤ ခဲ Zelensky န့ၣ် လဲၤထံၣ်လိာ်သးဒီးအီၤစ့ၢ်ကီးလၢဖဲကီၢ်အံၣ်တလံၤ ဒီးဘၣ်တၢ်တူၢ်လိာ်ခီၣ်ဆၢအီၤဒီးဘၣ်တၢ်ဂးအီၤကဒါဒီး ဖဲလၢ Zelensky နီၤ Ukraine ကီၢ်ခိၣ်လဲၤဝဲဒၣ်ဆူကီၢ်အံၣ်တလံၤလၢအကိးဝဲဒၣ်ဝ့ၢ်လိတဖျၢၣ်န့ၣ်န့ၣ်နီၤ အဝဲ ဘၣ်တၢ်ဂးအီၤဒီးပှၤမၤဃးဝဲဒၣ် security တၢ်လီၢ်သ့ၣ်တဖၣ်န့ၣ်မ့ၢ်လဲၤအိၣ်ဖဲလဲၣ် တၢ်ဂီၤတခါနီၤ ပှၤဂးပာ်ဃးဒီး security တၢ်လီၢ်န့ၣ် ခိၣ်နၢ်သ့ၣ်တဖၣ်မ့ၢ်လဲၤန့ၣ် လၢတၢ်ဘံၣ်တၢ်ဘၢအဂီၢ်န့ၣ် ပှၤပံာ်ကျဲပံာ်ပူၤ ပှၤဂးအီၤဒိၣ်ဒိၣ်ထၢယဲန့ၣ်မ့ၢ်နီၤ ဒီးတဲဝဲဒၣ်ဒ်အံၤဒီး အဝဲဒၣ်န့ၣ် လဲၤဝဲဒၣ်ဆူကီၢ်အံၣ်တလံၤဖဲဖဲနီၤ အဝဲဘါတၢ်န့ၣ်ဧါ ဖဲန့ၣ် ဘါတၢ်ဘျီဒီးမ့ၢ်ဝံၤန့ၣ် ကလဲၤဃီၤဝဲဒၣ်ဆူကီၢ် Germany န့ၣ်လီၤ. လၢတၢ်ကစီၣ်မဟါတနံၤပာ်ဖျါဝဲဒၣ်13 သီအနံၤန့ၣ်နီၤ လၢအဝဲသ့ၣ်အိၣ်တခီပၤန့ၣ် တၢ်ဘၣ်သးမ့ၢ်နီၤ ဘၣ်မနုၤအဃိလဲၣ် ယမ့ၢ်တဲတၢ်ကစီၣ် 13 သီလၢယအိၣ်ဟါလီၤခီကဲကဲန့ၣ် လၢ13 သီန့ၣ် လၢအဝဲသ့ၣ်အိၣ်န့ၣ်လၢမဟါတနံၤလံမ့ၢ်နီၤ အဃိန့ၣ် ပဘၣ်နၢ်ပၢၢ်ဝဲဒၣ်တၢ်ဆၢကတီၢ်ဒ်သိးဘၣ်အဖီခိၣ် အဃိသတးန့ၣ်ဒီး ကလဲၤဝဲဒၣ်ဆူကီၢ် Germany ဒီးမ့ၢ်အဂ့ၢ်ဒ်လဲၣ်နီၤ အဝဲဒ်သိးပတဲလီၤ အဝဲဟးအိၣ်သကိးဝဲဒၣ်ကီၢ်တဘ့ၣ်ဒီးတဘ့ၣ်န့ၣ် ဂုာ်ကျဲးစၢးဟးဃ့ဝဲဒၣ်တၢ်စုတၢ်ဝဲၤလၢကမၤချ့ထီၣ် ပှၤကဆှၢအါထီၣ် ပှၤကဆှၢမ့ၢ်ချုးခံလၢကမၤဝံၤဝဲဒၣ်တၢ်ဒုး သဝီညါအံၤ အဃိသတးဒီးအဝဲလဲၤဝဲဒၣ်ဆူကီၢ် Germany ဒီးဖဲန့ၣ်န့ၣ်ဒီး အဝဲကလဲၤဝဲဒၣ် ဒီးအလဲၤဝဲဒၣ်လံ ဒီးအဝဲ Germany ဒီးဘိးဘၣ်ရၤလီၤဝဲဒၣ်စ့ၢ်ကီးလၢ ကဟ့ၣ်မၤစၢၤကဒီးဝဲဒၣ် Ukraine တၢ်စုတၢ်ကဝဲၤအသီတဝီဒီးကျိၣ်စ့သ့ၣ်တဖၣ်န့ၣ် တဲဝဲဒၣ် အအံၤတခါအံၤတဲဝဲဒၣ်လၢ US dollar ဘၣ်နီၤ အဝဲတၢ်ကစီၣ်ပာ်ဖျါလၢပှၤလၢစ့ယိၤအဃိန့ၣ် ပကတဲသးလၢစ့ယိၤလီၤ က့ၤဒွးက့ၤတဘၣ်လဲၣ်လဲၣ်ဒီး အဝဲဒၣ် လီၤလၢဝဲဒၣ်စ့ယိၤန့ၣ် ခီပညီ 97,418 ဘးနီၤ လၢစ့ယိၤအဃိန့ၣ် ဖးအါဖိညါနီၤ အကကွဲၢ်97,418 ဘးန့ၣ် ခီပညီကလီၤလၢဝဲဒၣ် US dollar တဘျုးဘးစ့ၢ်ကီး ဒီးဖဲန့ၣ်ဒီးကပၣ်ဃုာ်ဝဲဒၣ်ဒီးကါထဲး Leopard 1 နီၤ တမ့ၢ် Leopard 2 ဘၣ် မ့မ့ၢ်လၢ Leopard 2 န့ၣ် အဂ့ၤဒိၣ်ထီၣ် မ့မ့ၢ်လၢ Leopard 1 န့ၣ် အလီၢ်လံၤထီၣ်တစဲး ဘၣ်ဆၣ်န့ၣ်အဂ့ၤလီၤနီၤ Leopard 1 န့ၣ် အကဲ Germany တၢ်န့ၣ် အခိၣ်30 ဒီးကါသုးခးတၢ်လၢအဂုၤအဂၤန့ၣ်နီၤ သ့ၣ်တဖၣ်န့ၣ်ဒီး တၢ်စုတၢ်ဝဲၤလၢအဂၤပၣ်ဃုာ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်ပနၢ်ဟူဘၣ်အသီတခါကဒီးလၢ Germany ကဟ့ၣ်လီၤဝဲဒၣ် Ukraine လၢအကထီၣ်န့ၢ်က့ၤဝဲဒၣ် အဟီၣ်ခိၣ်အတၢ်လီၢ်တၢ်ကျဲအသီတဝီညါအံၤလၢကမၤဝံၤတၢ်ဒုးန့ၣ်လီၤ. ပှၤအါဂၤန့ၣ် ဆၢမုၢ်လၢ်ဝဲဒၣ်လၢ Ukraine ကန့ၢ်က့ၤအဟီၣ်ခိၣ် ကန့ၢ်က့ၤအတၢ်လီၢ်တၢ်ကျဲ ကအိၣ်သဘျ့ကထူၣ်ဖျဲးထီၣ်ဝဲဒၣ်လၢ Russia အတၢ်မၤနၢၤအီၣ်ခိၣ်တခါညါန့ၣ်လီၤ. အဃိန့ၣ် ပှၤမၤစၢၤလၢလိၤလီၤ. အဃိန့ၣ် ပှၤသ့ၣ်တဖၣ်န့ၣ် အိၣ်ဖှိၣ်တံၤဒီးဂုာ်ကျဲးစၢးဃုကျဲလၢကမၤစၢၤဝဲဒၣ်န့ၣ်လီၤ. န့ၣ်တခါ ဘီန့ၣ်န့ၣ် အဝဲပကတဲထီၣ်သးတၢ်ဒုးအက့ၢ်အဂီၤ ခဲခဲအံၤအဖၢမုၢ်လၢ တၢ်ကစီၣ် update ဝဲဒၣ်တစဲးဖိနီၤ Russia န့ၣ် အဝဲဖျါသးလၢတၢ်ကစီၣ်ပာ်ဖျါအ fail အဝဲအဂံၢ်စၢ်နီၤ အဂံၢ်စၢ်လီၤလံ ဘၣ်ဆၣ်သနာ်က့န့ၣ် အဝဲသ့ၣ်တပာ်ဖျါအတၢ်ဂံၢ်စၢ်ဘၣ်, တပာ်ဖျါအတၢ်ဂံၢ်စၢ်ဘၣ်စံးတၢ်န့ၣ် ခဲခဲအံၤန့ၣ် တၢ်မၤသးလၢ Russia န့ၣ် ဒ်သိးယတဲန့ၣ် အဝဲလဲၤဒုးတၢ်န့ၣ် သုးအိၣ်ဝဲဒၣ်ခံဖု, သုးငါတဖုနီၤ, သုးငါလၢပကိးဝဲဒၣ်သုး Wagner န့ၣ်တဖု, ဘၣ်ဒီးသုးလၢအကဲဝဲဒၣ်ပူတ့ပဒိၣ်အသုးတရၢန့ၣ်တဖု အတဘၣ်လီၤအသးဘၣ် တကးဒံးဘၣ်န့ၣ် အဝဲ အတဘၣ်လီၤသးဘၣ်န့ၣ်နီၤ ထဲန့ၣ် နကွၢ်မ့ၢ် Russia ဒ်သိးသိးလီၤန့ၣ် အတဘၣ်လီၤသးဘၣ်အဃိန့ၣ်န့ၣ် ကဲထီၣ်တၢ်လၢ နဒုးတၢ်န့ၣ်မ့ၢ်နီၤ နမ့ၢ်ဒုးတၢ်ကဲလီၤန့ၣ် နကဒဲကဒဲ နမ့ၢ်တဘၣ်လီၤသးဘၣ်န့ၣ် အဝဲန့ၣ်ကဲထီၣ်ဝဲဒၣ် နတၢ်ဂံၢ်စၢ်ဖးဒိၣ်တခါဒီး အခီပညီကဲထီၣ်ဝဲဒၣ်ပှၤလၢ နမဲာ်ညါနဒုၣ်နဒါသ့ၣ်တဖၣ်န့ၣ် အတၢ်သးခု အတၢ်ဂံၢ်ဆူၣ်ထီၣ်ဖးဒိၣ်တခါညါမ့ၢ်နီၤ လၢတၢ်ကဲန့ၣ်အဃိန့ၣ် ဝ့ၢ်ဘါမူးနီၤ ဝ့ၢ်ဘါမူးန့ၣ် သုး Wagner လၢသုးငါတဖုန့ၣ် ဂုာ်ကျဲးစၢးထီၣ်ဝဲဒၣ်အလါ 10 တီၢ်ပူၤန့ၣ် အတၢ်ဘူးကန့ၢ် 98% ဒ်သိးပတဲန့ၣ် နာ်က့အတၢ်တန့ၢ်ဘၣ် အဝဲတၢ်စုတၢ်ဝဲၤပျးပျးပျးသ့ၣ်ညါ အဃိသတးန့ၣ်ဒီး ဖဲန့ၣ် Russia ဆှၢထီၣ်ဝဲဒၣ် Russia အသုး ဒုးလိာ်သးတၢ်စုတဃူဘၣ် ဒ်သိးပတဲန့ၣ်မ့ၢ် အဝဲတၢ်ဒုး quality အဒုးတၢ်က့ၢ်အဂီၤသ့ၣ်တဖၣ်န့ၣ် အဝဲဒုးတၢ် ဒ်သိးဘၣ်မ့ၢ်နီၤ စုတဃူဘၣ် မ့ၢ်တဲတၢ်ကတိၤမုၢ်ဆိကမိၣ်စုတဃူဘၣ်အဃိန့ၣ် အဝဲ fail ဒိၣ်မးနီၤ fail ဒိၣ်မး ခဲခဲန့ၣ် ဖဲမဟါကအု စှၤသီလီၤအံၤ တဲတၢ်ကစီၣ်န့ၣ် အဝဲဝံၣ်ကဒဲးန့ၣ် တဲဝဲဒၣ်သးထီၣ်ဝဲဒၣ်တၢ်လီၢ်လၢဘၣ်မူန့ၣ် အလါ 10 တီၢ်ပူၤန့ၣ် 95% နီၤ ကန့ၢ်ဝဲဒၣ်လံဒီး ကန့ၢ်ဝဲဒၣ် 100% ထဲ 100% အိၣ်ထဲ 5% လီၤ ဘၣ်ဆၣ်န့ၣ် တၢ်စုတၢ်ဝဲၤပျးနီၤ ဒီးတုၤလၢခဲခဲအံၤ မဟါကအုန့ၣ် တဲဝဲဒၣ်လၢအကဆှၢန့ၢ်ဝဲဒၣ် Wagner သုးတၢ်စုတၢ်ဝဲၤသ့ၣ်တဖၣ် တုၤလၢမုၢ်မဆါတနံၤညါအံၤ လါမ့ၤ 13 သီလံန့ၣ် ပှၤတရၢန့ၣ် တဒိးန့ၢ်ဘၣ်ဝဲတၢ်စုတၢ်ဝဲၤ ဟဲထီၣ်လၢတုၤလၢအအိၣ်ဒံးဘၣ် အဃိန့ၣ်ဒီး Wagner သုးဒုန့ၣ်ကမၤဒ်လဲၣ် မ့ၢ်ဧါ အတဲအီၤဒီးအသီ 10 ကဟးထီၣ် နာ်က့ပှၤတဲလၢပှၤကဆှၢန့ၢ်အီၤဒီးခိးဝဲဒၣ်တဟးထီၣ်လၢၤဘၣ် အံၤ 13 သီလံ တၢ်စုတၢ်ဝဲၤဟဲတုၤဘၣ်ဒီး အဝဲသ့ၣ်တဟးထီၣ်စ့ၢ်ကီးဘၣ် ဒီးမၤသးဒ်အံၤ တဲဝဲဒၣ် ပှၤလဲၤဒုးတၢ်ဖဲ Wagner မ့ၢ်နီၤ ပှၤလဲၤဒုးတၢ်ဖဲဘၣ်မူန့ၣ် ဒၣ်အိၣ်ဒီး Russia သုးတဒူၣ်စ့ၢ်ကီး ဝဲဒၣ် Russia သုးတဒူၣ်န့ၣ်န့ၣ် အလဲၤဒုးတၢ်ဖဲန့ၣ်န့ၣ် အဂုာ်ခံ အဂုာ်ခံ ဒ်သိးပတဲန့ၣ် အဂုာ်ခံ 2 ကံလိ 3 ကံလိ ဘျီဒီး Ukraine က့ၤထီၣ်ဒါက့ၤဝဲ ဒီးအဝဲတဲဝဲဒၣ်ဒ်အံၤ Ukraine တဲဝဲဒၣ်လၢအဂုာ်ခံ မ့ၢ်ဧါ ဒီးဘၣ်မနုၤလဲၣ် Ukraine ထီၣ်ကဒါန့ၢ် 2 ကံလိ လၢဒူၣ်ဂုာ်ခံ 2 ကံလိ 3 ကံလိ အဖီခိၣ်န့ၣ်ဒီး ဖဲဖဲန့ၣ် Russia ဒီးတအဲၣ်ဒိးပာ်ဖျါဝဲဒၣ်တၢ်ဂံၢ်စၢ်ဘၣ်လၢ Russia အသုးနီၤ တမ့ၢ်လၢ Wagner သုးဘၣ် Wagner သုးန့ၣ် လီၤဆီဆီလၢသုးငါန့ၣ် ဒီး Russia သုးန့ၣ် တဲဝဲဒၣ်လၢခီပညီ ပဂုာ်ပခံန့ၣ် တမ့ၢ်လၢပရှုံးဘၣ်နီၤ တဲဝဲဒၣ်ဒ်အံၤ ပဂုာ်ပခံန့ၣ် မ့ၢ်ဒ်သိးလၢပကလဲၤထီၣ်ဝဲဒၣ်တၢ်လီၢ်လၢအဂၤတတီၤန့ၣ်လီၤ. အဝဲန့ၣ် အဝဲ Putin အသုးတဲဝဲဒၣ်ဒ်န့ၣ်နီၤ ဝံၤဒီးဖဲဖဲန့ၣ် လၢသုးငါ Wagner Prigozhin အသုးတဒူၣ်န့ၣ် တဲဝဲဒၣ်ဒ်အံၤ Prigozhin နီၤ လၢသုးငါ Wagner န့ၣ် တဲဝဲဒၣ်ဒ်အံၤ တဲဝဲဒၣ် Russia တတဲတၢ်မ့ၢ်တၢ်တီဘၣ်နီၤ တဲဝဲဒၣ်သုးတဒူၣ်န့ၣ် သုတတဲတၢ်မ့ၢ်တၢ်တီဘၣ်မနုၤလဲၣ် အတမ့ၢ်ဘၣ်နီၤ အဝဲသ့ၣ်န့ၣ် တဟးထီၣ်ဝဲဒၣ်လၢအကလဲၤထီၣ်တၢ်လီၢ်လၢအဂၤတမ့ၢ်ဘၣ် အဝဲသ့ၣ်န့ၣ် ဟးထီၣ်ဝဲဒၣ်ခီဖျိလၢအဂံၢ်အဘါတအိၣ်လၢၤဘၣ် အဒုးတၢ်တန့ၢ်လၢၤဘၣ် တနၢၤလၢၤဘၣ်အဃိန့ၣ် အဂုာ်ခံဒီးဟးထီၣ်ကွံာ်ဝဲဒၣ်န့ၣ်လီၤ. ဘၣ်မနုၤအဃိလၢအဝဲဒၣ် သုတတဲဖျါတၢ်မ့ၢ်တၢ်တီဘၣ်န့ၣ် နမ့ၢ်တဲတၢ်လံၣ်တၢ်လီအံၤဒီး မၤဘၣ်ဒိဝဲဒၣ်နသုးနသ့ၣ်လၢအဒုးတၢ် နတၢ်မဲာ်ညါသ့ၣ်တဖၣ်န့ၣ်လီၤ. အဝဲန့ၣ်န့ၣ်လၢသုး Wagner တဖုက့ၤတဲကဒါက့ၤ Russia အသုး ဒီး Russia ခိၣ်နၢ်သ့ၣ်တဖၣ်န့ၣ်လီၤ. လၢဟ့ၣ်တၢ်ကစီၣ်တမ့ၢ်တတီၤဘၣ်န့ၣ်လီၤ. Wagner တဲဝဲတမ့ၢ်လၢ Russia သုးန့ၣ် အဝဲ အကလဲၤထီၣ်တၢ်လီၢ်လၢအဂၤအဃိဒီး အဂုာ်ခံတမ့ၢ်ဘၣ် အဂံၢ်တအိၣ်လၢၤဘၣ် တနၢၤလၢၤဘၣ်တပှၢ်တၢၢ်အဃိဒီးဂုာ်ခံလီၤ. ဒီး Wagner သုးန့ၣ် ဂုာ်ကျဲးစၢးထီၣ်ဝဲဒၣ်ဘၣ်မူန့ၣ် တၢ်လီၢ်န့ၣ် အလါဆံထီၣ်ပူၤန့ၣ် ဘူးကန့ၢ်ဒီး ယဆိကမိၣ်သးလၢ Russia မ့ၢ်တမၤအဝဲဒၣ် သုးခိၣ်သုးနၢ်လၢဆှၢန့ၢ်ဝဲတၢ်စုတၢ်ဝဲၤသ့ၣ်တဖၣ်န့ၣ် မ့ၢ်တမၤပျးတီၤပျးတီၤဘၣ်ဒီး ယဆိကမိၣ်သးဒီးအထီၣ်ဝဲကန့ၢ်လံ နာ်က့တၢ်လဲၤကွၢ်စးထီၣ်န့ၣ် တၢ်စုတၢ်ဝဲၤပျးခံဘျီညါမ့ၢ်နီၤ လၢယတဲတၢ်ကစီၣ်ယတိၢ်နီၣ်ဘၣ်န့ၣ် ခံဘျီညါဖီခိၣ်န့ၣ်ဒီး ထီၣ်ဝဲတညီလၢၤဘၣ် ဒီးဘၣ်မနုၤအဃိလၢအဝဲသ့ၣ်န့ၣ် လီၢ်ကီအမံၤဂ့ၤက့ၤနီၤ သုးငါလၢသုး Wagner န့ၣ် လီၢ်ကီလၢအမံၤဂ့ၤက့ၤ ဒ်သိးလၢပှၤဟီၣ်ခိၣ်ဒီတဖျၢၣ်ကသ့ၣ်ညါဝဲဒၣ် အဝဲသ့ၣ်သုးန့ၣ် ဖျဲးထဲလဲၣ်ထဲလဲၣ်ဒီး အဝဲဒၣ်လၢလီၢ်ခံ ပှၤမ့ၢ်လိၣ်ဘၣ်လၢတၢ်ဒုးဖဲလဲၣ်ဖဲလဲၣ် ပှၤငါဟီၣ်ခိၣ်ဒီတဖျၢၣ်တၢ်လီၢ်ဖဲလဲၣ် လဲၤဘၣ်ဝဲမ့ၢ်နီၤ ဒ်သိးပတဲန့ၣ် လီၢ်ကီစ့ၢ်ကီးလၢမံၤဂ့ၤ လီၢ်ကီစ့ၢ်ကီးဝဲဒၣ်လၢကပာ်ဖျါထီၣ် victory ဒီးပှၤက trust အီၤ ပှၤကနာ်လီၤ ဒီးဆူမဲာ်ညါဒီးပှၤကငါအီၤအါထီၣ်အါထီၣ်အဂီၢ်န့ၣ်လီၤ. ခီပညီ ခိၣ်စနါဘၣ်စ့ၢ်ကီးအသးမ့ၢ်နီၤ ကၠီၤညါလီၤဘၣ်စ့ၢ်ကီးအသးလၢ ဒုးတၢ်ဒုးတၢ်သ့ ဒုးတၢ်နၢၤတၢ်လီၢ်လၢတၢ်ဒုးလၢအဆိၣ်မ့ၢ်ဧါ ဘၣ်မနုၤအဃိလဲၣ် တၢ်ဒုးလၢစးထီၣ်သးအခီၣ်ထံးန့ၣ် အဝဲ Mariupol န့ၣ် ဒီးဝဲဒ်သိးယတဲထးယိၣ်တဖျၢၣ်လၢအပူၤကွံာ်န့ၣ်မ့ၢ်နီၤ ပှၤဒၣ်ကနၣ်တၢ်ကစီၣ် Russia Ukraine တၢ်ကစီၣ်စးထီၣ်အခီၣ်ထံးန့ၣ် သုကနီၣ်ဘၣ်လီၤ လၢအပူၤကွံာ်ထးယိၣ် Mariupol န့ၣ်န့ၣ် ပှၤလၢအလဲၤထီၣ်မၤန့ၢ်ဝဲစ့ၢ်ကီးအဝ့ၢ်တဖျၢၣ်န့ၣ် နာ်က့န့ၣ် အဝဲဒၣ်သုး Wagner လီၤနီၤ သုးငါတဖုအံၤလီၤ. အဃိန့ၣ်လၢခံဒီး အဝဲဒၣ် Russia လီၢ်ကီဝဲဒၣ်ဘၣ်မူတတီၤအံၤ လၢအမ့ၢ်ဝဲဒၣ် gate တခါလၢနထီၣ်မ့ၢ်ဖျိန့ၣ် နကထီၣ်ဘၣ်ဆူ Ukraine တၢ်လီၢ်လၢအသီသီနီၤ မ့ၢ်ခီမ့ၢ်တၢ်လီၢ်လၢအရ့ဒိၣ်မး အဃိသတးန့ၣ်ဒီး သူအီၤစ့ၢ်ကီးဝဲဒၣ်သုး Wagner သုးငါန့ၣ် ဒီးအဝဲလဲၤမၤပျးတီၤပျးတီၤဝဲဒၣ်တၢ်စုတၢ်ဝဲၤယိဒီးတၢ်ကွၢ်လံကွၢ်စးဒီးအဃိန့ၣ် ထဲ Russia တကိး Russia ကဲန့ၣ် အဝဲတ trust လီၤအသးလၢၤဘၣ် အတဘၣ်လီၤအသးဘၣ်ဒီးအ fail အိၣ်ထီၣ်က့ၤနီၤ အတၢ်ဂံၢ်စၢ်သ့ၣ်တဖၣ်န့ၣ် ခီပညီလီၤကထြုးက့ၤ ဒီးဒုးဆူၣ်ထီၣ်ဝဲဒၣ်စ့ၢ်ကီးလၢ Ukraine တခီပၤဒီး Ukraine တဲဝဲဒၣ်ခဲအံၤ သုထံၣ်ဝဲလၢမ့ၢ်ယါ အဝဲအဲၣ်ဒိးဒုးဒၢစ့ၢ်ကီးဝဲဒၣ်ပှၤလၢအမၤစၢၤတၢ်စုတၢ်ဝဲၤသ့ၣ်တဖၣ် ခဲန့ၣ် သုနၢ်ဟူဘၣ်လၢမ့ၢ်ယါ လၢတၢ်ကစီၣ်ပူၤ သုထံၣ်ဘၣ်လၢမ့ၢ်ယါ ခဲခဲန့ၣ် ပက့ၤထီၣ်တၢ်လီၢ်သ့ၣ်ဘၣ်မူသ့ၣ်တဖၣ်န့ၣ် န့ၢ်ကဒါက့ၤလံနီၤ တနီၤလံအဃိန့ၣ် စၢဃီတၢ်စုတၢ်ဝဲၤန့ၣ် မ့ၢ်ချ့မ့ၢ်အါနီၤ အဃိန့ၣ်န့ၣ် ပကမၤဝံၤမၤတဲာ်တၢ်ဒုးတၢ်ယၤမ့ၢ်နီၤ အဲၣ်ဒိးတဲဝဲဒၣ်ဒ်န့ၣ်န့ၣ် လၢပနၢ်ဟူဘၣ်တၢ်ဒုးတၢ်ယၤအက့ၢ်အဂီၤန့ၣ်လီၤ. အန့ၣ်တခါလၢတၢ်ဟူးတၢ်ဂဲၤမုၢ်မဆါတနံၤညါလၢတၢ်ဒုးန့ၣ် ပကသ့ၣ်ညါဘၣ်နီၤ အဃိန့ၣ် Russia န့ၣ် အဝဲအဂံၢ်စၢ်လီၤလံ တဲလိၤလိၤဒီးအဂံၢ်စၢ်လီၤလံ ဘၣ်ဆၣ်သနာ်က့လၢတၢ်ကစီၣ်ပူၤလၢအဝဲသ့ၣ်အိၣ်တခီပၤန့ၣ် တပာ်ဖျါဝဲဒၣ်လၢ အဂံၢ်စၢ်ဘၣ်နီၤ တဲဝဲဒၣ်ဟ့ၣ်ဝဲ reason လၢ တၢ်ဂုၤတၢ်ဂၤမ့ၢ်နီၤ ဘၣ်ဆၣ်သနာ်က့န့ၣ် အဝဲအဂံၢ်စၢ်သပှၢ်တၢၢ်လီၤ အဂံၢ်မ့ၢ်တစၢ်ဘၣ်ဒီး Ukraine က့ၤထီၣ်ကဒါက့ၤဝဲ အတၢ်လီၢ်ကန့ၢ်ဧါနီၤ မ့ၢ်ဧါ အဃိသတးန့ၣ် ပနၢ်ဟူဘၣ် ဒီးအန့ၣ်န့ၣ် Russia အတၢ်ဂံၢ်စၢ်တခါနီၤ ခံခါတခါန့ၣ် ခဲခဲအံၤန့ၣ် အခါအံၤဒုး အတအိၣ်ဝဲဒၣ်လၢတၢ်ကစီၣ်လၢယကနၣ်တခါပူၤ အိၣ်လၢ သတင်းစာ ပူၤနီၤ ယလဲၤဖးဘၣ်တခါလၢအတဲဝဲဒၣ်ခဲခဲအံၤန့ၣ် အဝဲ Putin န့ၣ် အလိၣ်ဘၣ်အါထီၣ်ဝဲဒၣ်သုးနီၤ အလိၣ်ဘၣ်အါထီၣ်ဝဲဒၣ်သုးန့ၣ် ဒ်သိးပတဲန့ၣ် အထၢသုးတဘျုးဝီလံ အထၢသုးသ့ၣ်တဖၣ်န့ၣ် ပှၤသးစၢ်တအိၣ်လၢၤဘၣ် အလိၣ်ဘၣ်အါထီၣ်ဝဲဒၣ်ဖီခိၣ်ဒီး တၢ်တအိၣ်လၢၤဘၣ် နီၣ်ဂံၢ်နီၣ်ဒွး တယၢလၢၤဘၣ်မ့ၢ်နီၤ မ့ၢ်တဲန့ၣ်နီၤ ထၢဒၣ်ဝီပှဲၤအံၤဒၣ် ပှဲၤကလီၢ်လီၤလွံၢ် သၢကလီၢ်လွံၢ်ကလီၢ်ဒီး ဒီးအဝဲတဘျီတကလီၢ်လီၢ်ခံကလီၢ်အဃိန့ၣ် အတၢ်တအိၣ်လၢၤဘၣ်အဖီခိၣ်န့ၣ်ဒီး ဒ်သိးလၢ sorry တၢ်ဘၣ်တမုာ်အီၣ် ဒ်သိးလၢအဝဲကန့ၢ်ဒံးဝဲဒၣ်သုးအဂီၢ်န့ၣ်နီၤ အဝဲမၤဝဲဒၣ်ကျဲလၢအဂၤတဘိဒ်လဲၣ်နီၤ ဒ်အံၤယတဲဘၣ်သုလီၤစဲးဝင်စား ကစီဒီနီၤ. ပှၤလၢအမ့ၢ်လီၢ်ကီဝဲဒၣ် Russia citizen န့ၣ် လဲၤကဲ Russia သုးန့ၣ် ခဲကဲန့ၣ် သုကန့ၢ်ဘၣ် citizen free လီၤနီၤ. ပှၤလၢ citizen တအိၣ်ဒံးဘၣ် မ့ၢ်ဂ့ၤ ပှၤလၢအ citizen အိၣ်လံဒီး မ့ၢ်ဘၣ်သးအါထီၣ် လိၣ်ဘၣ်အါထီၣ် citizen အသီတဘ့ၣ်န့ၣ်နီၤ လဲၤဝဲဒၣ်ဆူအဝဲဒၣ် Russia ကီၢ်ခဲကဲန့ၣ် သုကန့ၢ်ဝဲဒၣ် citizen free န့ၣ်လီၤ. Citizen free စံးတၢ်န့ၣ် ခီပညီဒ်လဲၣ် တဲဝဲဒၣ်ခဲကဲအံၤ ခီဖျိသးလၢ Putin န့ၣ် ကထၢသုးအဂီၢ်ဒီး ပှၤသးစၢ်တအိၣ်လၢၤဘၣ် အပှၤသ့ၣ်တဖၣ်န့ၣ် တအိၣ်လၢၤဘၣ် အဃိတယၢလၢၤဘၣ်မ့ၢ်နီၤ အိၣ်အိၣ်ဒီးတယၢလၢၤဘၣ်ဖီခိၣ်န့ၣ် တဲဝဲဒၣ်ဒ်အံၤ ဘၣ်မနုၤဃိ ပှၤလၢအလဲၤမၤလဲအီၣ်တၢ် ပှၤလၢအလဲၤဃုတၢ်ဖံးတၢ်မၤ လဲၤမၤလဲအီၣ်တၢ်ဆူ Russia ကီၢ်ပူၤသ့ၣ်တဖၣ်န့ၣ် ဒီးအတအိၣ်ဒံးဝဲဒၣ်ဒီး citizen ဘၣ်မနုၤဃိလဲၣ် တၢ်လၢနလဲၤမၤလဲအီၣ်တၢ်လၢပှၤကီၢ်န့ၣ် ပှၤကဟ့ၣ်နၤလၢ work permit လီၤမ့ၢ်နီၤ တမၤတၢ်တၢ်ခွဲးတၢ်ယာ်လီၤ နလဲၤအိၣ်တသ့ဘၣ် ဆၢကတီၢ်ဘၣ်နကဘၣ်ဟဲက့ၤတၢ် နတကဲဝဲထံဖိကီၢ်ဖိမ့ၢ်ယါ ပှၤကဟ့ၣ်နၤ visa လၢနလဲၤမၤ နမၤတၢ် visa လီၤမ့ၢ်နီၤ အဃိန့ၣ် နကအိၣ်ဒ်သိးလၢနကဲပှၤထံဖိကီၢ်ဖိလီၤစိၤလီၤဆီ နအိၣ်တသ့ဘၣ် ဆၢကတီၢ်ဘၣ်နဘၣ်ဟဲက့ၤ မ့ၢ်ယါနဘၣ်ဆဲးထီၣ်ထီၣ် visa အၢ လၢတၢ်ဆဲးန့ၣ်အဖီခိၣ်န့ၣ် sorry လၢတၢ်ဆဲးန့ၣ်အဖီခိၣ်န့ၣ် တဲဝဲဒၣ် Putin ဟ့ၣ်လီၤ အဝဲဒၣ်တဲဝဲဒၣ်ဒ်အံၤနီၤ ပှၤလၢအမ့ၢ် ဆဲးလီၤမံၤ register လၢကဲဝဲဒၣ်သးသုးန့ၣ် သးကဟ့ၣ်ဝဲဒၣ် citizen free န့ၣ်လီၤ. တၢ်လၢ citizen န့ၣ် နကန့ၢ်လၢကီၢ်တဘ့ၣ်တဘ့ၣ်န့ၣ်တညီဘၣ်နီၤ နကဘၣ် အကတၢၢ်န့ၣ် နကဘၣ်ဒိးစဲးနီၤ နကဘၣ်ဒိးစဲးအဃိန့ၣ်န့ၣ် နမၤ Russia ကျိာ်မ့ၢ်တဘၣ်လၢဝံၤလီၤကတၢၢ်ဖဲန့ၣ်နီၤ အဝဲအဃိန့ၣ် နကဘၣ်ဒိးစဲးဒၣ်ကဲန့ၣ်အဖီခိၣ်န့ၣ်နီၤ အဃိဒီးကကီခဲခဲအဃိန့ၣ် တဘျီညါအံၤန့ၣ် တလိၣ်လၢနဒိးစဲးတၢ်နီတမံၤလၢၤဘၣ် နမ့ၢ် register နကကဲဝဲဒၣ် Russia အသုးန့ၣ် ဝံၤဖဲန့ၣ်လီၤ ပှၤကဟ့ၣ်လီၤနၤ automatic န့ၣ် citizen free ဘျီဃီဖဲန့ၣ်လီၤနီၤ ဖးမုၢ် passport အဃိသတးန့ၣ် အဝဲနကန့ၢ်အီၤ citizen သီတခါန့ၣ်လီၤ. အဃိသတးန့ၣ်ဒီး အဝဲန့ၣ်မ့ၢ်ဝဲဒၣ် ပကနၢ်ဟူဘၣ် ပထံၣ်ဘၣ်ဝဲဒၣ်လၢအန့ၣ်န့ၣ် Putin အတၢ်လိၣ်ဖးဒိၣ်တခါလၢ မၤပှဲၤဝဲတသ့လၢၤဘၣ်ဒီး ကဘၣ်ဟးဃုထီၣ်ဝဲကျဲပူၤန့ၣ် အတၢ်န့ၣ်ဖးနးလံနီၤ ဒီပုၢ်ဝဲၢ် သုဆိကမိၣ်က့ၤဒီးပဲာ်ထံနီၤဖးလၢသုကစၢ်ဘၣ်နီၤ အတၢ်န့ၣ်ဖးနးလံနီၤ မၢဂ့ၤလၢပှၤလဲၤမၤလဲအီၣ်တၢ် ဒီးပှၤလဲၤမၤလဲအီၣ်တၢ် ဖဲန့ၣ်တဒၢဒုသ့မ့ၢ်ဘၣ်သးလဲၤဒုးတၢ်တၢ်မ့ၢ်ဘၣ်သးသံဒုဒီး ကွၢ်လၢကစၢ်လီၤမ့ၢ်ယါ အဃိနမ့ၢ်လဲၤ register လၢသုးလီၤဒီး ပှၤမ့ၢ်ဘၣ်လဲၤဒုးတၢ်နဘၣ်လဲၤ တၢ်နမံၤအိၣ်လၢနကဲသုးလံ နမ့ၢ်လဲၤမၤလဲအီၣ်တၢ်ယိယိ နမ့ၢ်တဟံး citizen ဘၣ်ဒီး ဘၣ်သးသ့လၢပှၤတမၤတံာ်တာ်နၤဘၣ် အဃိန့ၣ် အဝဲဃုအိးထီၣ်ဝဲဒၣ်ကျဲတၢ်ခွဲးတၢ်ယာ်လၢ အဝဲအသီတဘိန့ၣ်လီၤ. အဃိန့ၣ် မ့ၢ်ဝဲဒၣ်တၢ်တခါလၢပှၤလၢဘၣ်သးလဲၤတလဲၤနီၤ အဝဲန့ၣ် တဲပၠးသု ဝဲဒၣ်ကလဲၤဝဲဒၣ်ဆူတၢ်ကစီၣ် က့ၤကဒါဝဲဒၣ်ဆူ ပကလဲၤဝဲဒၣ်ဆူတၢ်ကစီၣ်လၢအဂၤနီၤ ဖဲန့ၣ်ဘၣ်ဃးဒီး Russia Ukraine တၢ်ဂ့ၢ်တၢ်ကျိၤသ့ၣ်တဖၣ်လၢ update သးတနံၤညါဒီးအိၣ်ဝဲဒၣ်ပှဲၤပှဲၤန့ၣ် ပကလဲၤဝဲဒၣ်ဆူလၢ Poland နီၤ အဝဲဒၣ် Poland န့ၣ် ခဲခဲန့ၣ် တဲဝဲဒၣ် ဘီလိနီၤ ဘီလိတၢ်ဂ့ၢ်စးထီၣ်ကဒီးလံ ဘီလိဒ်သိးပတဲဘီလိဟးယူၤတရၢန့ၣ် ဘီလိတၢ်ဖးဖီတရၢန့ၣ်နီၤ တဲဝဲဒၣ် Poland န့ၣ် ခဲခဲန့ၣ် ဝဲဒၣ်ဘီလိဟဲယူၤဝဲဒၣ်လၢ အဝဲ အကီၢ်ဖီခိၣ်တဖျၢၣ်မ့ၢ်နီၤ တၢ်အိၣ်ဝဲဒၣ်ဆူ Belarus ဟဲဃီၤဝဲဒၣ်ဆူအကီၢ် ဟဲယူၤနီၤ တဲဝဲဒၣ်မ့ၢ်ဘီလိမတၤ ဘီလိမတၤန့ၣ် တသ့ၣ်ညါဘၣ်နီၤ တဲဝဲဒၣ် မ့ၢ်ပှၤဘီလိလၢဟးဆဲးကွၢ် weather တၢ်ဆၢကတီၢ်ဧါ မ့ၢ်ဘီလိလၢတၢ်မဲာ်ချံဧါ တသ့ၣ်ညါဝဲဘၣ်မ့ၢ်နီၤ အဖီၣ်တဘျီဒုတဲဝဲဒၣ် အတၢ် radar တအိၣ်ဘၣ်နီၤ အဖီၣ်ဝဲဒၣ် radar တန့ၢ်ဘၣ် တၢ်ဂ့ၢ်တၢ်ကျိၤတအိၣ်နီတမံၤဘၣ် အဃိသတးန့ၣ် မ့ၢ်ဝဲဒၣ်တၢ်တခါလၢအလီၤဘၣ်ယိၣ်စ့ၢ်ကီးဝဲဒၣ်လၢကီၢ် Poland အဂီၢ် ဒီးဘၣ်မနုၤအဃိလဲၣ်ဒီး ဖဲမဟါကဒီးသီခံသီန့ၣ် အဝဲဒၣ်တၢ်ကစီၣ်ပာ်ဖျါဝဲဒၣ်လၢ Poland န့ၣ် အဝဲအဲၣ်ဒိးဆီတလဲက့ၤဝဲဒၣ် အဝဲ Kaliningrad အဘံန့ၣ် လၢ ကက့ၤသူက့ၤဝဲဒၣ်လၢအလီၢ်လံၤမ့ၢ်နီၤ ဘၣ်မနုၤအဃိလဲၣ် တၢ်လၢ Kaliningrad န့ၣ် အဝဲအပူၤကွံာ်န့ၣ် အတကဲ Russia တၢ်ဘၣ် ခီဖျိသးလၢ Russia မၤနၢၤတၢ်ဒုးဒီးလၢလီၢ်ခံန့ၣ် အန့ၢ်ဘၣ်ဝဲဒၣ် Kaliningrad တကဲဒီးကဆီတလဲဝဲမံၤလၢ Kaliningrad အဃိသတးန့ၣ်နီၤ Poland တဲဝဲဒၣ်လၢ တအဲၣ်ဒိးကိးဝဲဒၣ် Kaliningrad အဘံန့ၣ်လၢ Kaliningrad ဘၣ်ဒီး ကအဲၣ်ဒိးက့ၤကိးဝဲဒၣ်လၢအမံၤလီၢ်လံၤလၢညါလီၤ မ့ၢ်အမံၤလီၢ်လံၤလၢညါကဲလဲၣ် တတဲဖျါဘၣ်တယာ်တဘၣ်ဘၣ်နီၤ အဃိသတးဒီး မ့ၢ်တဲ Poland န့ၣ် အဝဲဂုာ်ကျဲးစၢးဟူးဂဲၤဝဲဒၣ်သပှၢ်တၢၢ်လီၤနီၤ တၢ်လီၢ်လၢအဆၢထၢၣ်ဝဲဒၣ်ခဲကနံၣ်အံၤလၢအမ့ၢ်ဝဲဒၣ် မၤစၢၤဝဲဒၣ် Ukraine ကဲဝဲဒၣ် EU member ကဲဝဲဒၣ် NATO member အဖီခိၣ်န့ၣ် အဝဲဆၢထၢၣ်တၢ်လီၢ်ဃံးဃံးလီၤ အဝဲတမၤဘၣ်ထွဲဘၣ်ဃးအသးဒီး တအဲၣ်ဒိးမၤဘၣ်အၢအသးဒီး တၢ်ဂ့ၢ်တၢ်ကျိၤလၢအပူၤကွံာ်လၢ Soviet အစိၤန့ၣ် ဒီတစဲးလၢၤဘၣ်ဒီး အခါလၢာ်ဆဲးလံ မ့ၢ်တဲယိန့ၣ်ဒီး မ့ၢ်တဲတၢ်ကတိၤလၢပနၢ်ပၢၢ်ညီန့ၣ် အဝဲဆီတလဲအလွဲၢ်လံ စိဒီးဆီတလဲအလွဲၢ်လီၤ တအဲၣ်ဒိးဝဲဒၣ်ဆူအလွဲၢ်န့ၣ် ကဲဘူးဃာ်သး တၢ်ဃံၣ်အမူးလၢ Soviet အစိၤန့ၣ် တအိၣ်လၢၤဘၣ်မ့ၢ်နီၤ အဝဲဆၢထၢၣ်ဝဲဒၣ်ရှဲရှဲ တၢ်ဒူဒူဒ်သိးပတဲန့ၣ် ပှၤလၢအဆၢဒၣ်ဝဲဒၣ် Ukraine အကဘီယူၤ ဆိကတၢၢ်န့ၣ် Poland လီၤ ဟူးထီၣ်ဆိကတၢၢ်လီၤဒီး အဝဲဒၣ်ကဘီယူၤ MiG-29 န့ၣ်နီၤ တမ့ၢ်လၢ F-16 ဘၣ် လၢပတဲတ့ၢ်လၢအပူၤကွံာ်အသိးန့ၣ်ဒီး တခါလၢပနၢ်ဟူဘၣ်ဒီး ဘၣ်န့ၣ် ပကလဲၤဝဲဒၣ်ဆူ ဘၣ်သ့ၣ်သ့ၣ်ယတဲယၤတရှဲဘၣ်ဝဲ ယနၣ်ရံၣ်ခံထံၣ်တၢ် ပကလဲၤဝဲဒၣ်ဆူတၢ်ဂ့ၢ်လၢက့ၤကဒါဝဲဒၣ်ဆူလၢ မုၢ်ထီၣ်တစဲးဖိနီၤ မုၢ်ထီၣ်လၢတရူး တရူးတခီပၤနီၤ တရူးန့ၣ် တဲဝဲဒၣ် ခဲခဲန့ၣ် တရူးန့ၣ် အဝဲစးထီၣ်ဒုးလိသးတၢ်လံနီၤ လီၤအဲၣ်ဝဲဒၣ် exercise ဒီး အလီၢ်ဒ်သိးယတဲတ့ၢ်ပူၤခိၣ်န့ၣ် လါမ့ၤ 13 သီ အဝဲသ့ၣ်စးထီၣ်ဝဲဒၣ်လံနီၤ ဒုးလိသးတၢ်န့ၣ် ဒိၣ်ဒိၣ်မုၢ်မုၢ်လီၤနီၤ အအဲၣ်ဒိးပာ်ဖျါထီၣ်စ့ၢ်ကီးဝဲဒၣ်တခါလၢ ဒ်သိးပတဲန့ၣ် အမဲရကၤဒီး လဲၤဒုးလိသးတၢ်ဒီးအသိၣ်မှံၤလၢမုၢ်ထီၣ်တခီပၤ မ့ၢ်ဖုခီမ့ၢ် Philippines မ့ၢ် South Korea မနုၤမတၤအဃိန့ၣ် တရူးန့ၣ်အိၣ်ဃိဒိတသ့အဃိန့ၣ် ဃုဝဲဒၣ်တမူတကိးလၢ ဒုးလိသးတၢ်ဒီးမၤလိသးတၢ်ခဲခဲန့ၣ်လီၤ. န့ၣ်ပနၢ်ဟူဘၣ်တခါလၢ အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးအဂၤတမံၤတရူးစ့ၢ်ကီးန့ၣ် တဲဝဲဒၣ်တရူးဒီးအမဲရကၤန့ၣ် ခဲခဲန့ၣ် အဝဲသ့ၣ်ဂုာ်ကျဲးစၢးဝဲဒၣ်လဲၤလူၤ ဒ်သိးလၢ ဂုာ်ကျဲးစၢးဝဲဒၣ်လဲၤလူၤဒ်သိးလၢအတၢ်ရ့လိာ်မုာ်လိာ်သးသ့ၣ်တဖၣ်န့ၣ် အတၢ်ဖံးတၢ်မၤသကိးသ့ၣ်တဖၣ်န့ၣ် ကဂ့ၤဒိၣ်ထီၣ်န့ၢ်အလီၢ်လၢညါ မ်အဃိန့ၣ် ဂုာ်ကျဲးစၢးဝဲဒၣ်လဲၤလူၤန့ၣ်လီၤ. ဒ်သိးပတဲန့ၣ်လီၤ အဂုာ်ကျဲးစၢးဒီးအဂုာ်ကျဲးစၢးဝဲလဲၤလူၤန့ၣ် လၢတၢ်ရ့လိာ်သးတခီပၤ လၢအဝဲ ပှၤမီၢ်သီမီၢ်လါလၢဘျီၣ်တခီပၤ ဘၣ်ဆၣ်သနာ်က့ အဝဲအမဲရကၤဒီးဟူးဂဲၤတခီပၤလၢ တၢ်လၢအတဘၣ်ဝဲဒၣ်တရူးအသးသ့ၣ်တဖၣ်ဒီး အဝဲဟူးဂဲၤဝဲဒၣ်ဒ်သိးပတဲလဲၤခွံခွါအသးလၢကီၢ်မုၢ်ထီၣ် Indo-Pacific တခီပၤန့ၣ် မၤဒံးအသးတၢ်န့ၣ်လီၤ. အဃိန့ၣ် ပနၢ်တပၢၢ်ဘၣ် နာ်က့တဲလၢအဝဲသ့ၣ်တဖၣ်န့ၣ် ဒီးကမၤဂ့ၤထီၣ်ဝဲဒၣ်တၢ်ရ့လိာ်သးမ့ၢ်နီၤ မ့ၢ်မၤဂ့ၤထီၣ်ဒီးကမ့ၢ်တၢ်လၢအဂ့ၤန့ၣ်လီၤ. ဝဲန့ၣ် ပကက့ၤဒၣ်ဝဲဒၣ်ဆူတၢ်ကစီၣ်လၢ အဝဲအံၣ်စရ့လးဒီး Palestine စဲးဖိနီၤ ဒီပုၢ်ဝဲၢ် အံၣ်စရ့လးဒီး Palestine ခးလိာ်သးန့ၣ် ခးလိာ်သးဒိၣ်ဒိၣ်မုၢ်မုၢ်န့ၢ်ဝဲဒၣ်ယဲၢ်သီလံနီၤ. ဒီးတနံၤညါအံၤ တဲဝဲဒၣ်လၢ တၢ်ကစီၣ်ပာ်ဖျါဝဲဒၣ်လၢ လၢ Palestine တခီပၤန့ၣ် သံအါထီၣ်ဝဲဒၣ်သၢဂၤ မဟါန့ၣ် ယတဲ30မ့ၢ်နီၤ တနံၤအါထီၣ်ဝဲဒၣ်သၢဂၤအဃိဒီး33ဂၤ ဒီး33ဂၤန့ၣ် တဲဝဲဒၣ်ပၣ်ဃုာ်ဝဲဒၣ်ဒီးအ target နီၤ ဒီပုၢ်ဝဲၢ် လၢပာ်ဝဲဒၣ်အံၣ်စရ့လးဆ့ၣ်ဝဲဒၣ်လၢအကခးဝဲဒၣ်ပှၤအၢပှၤသီအခိၣ်အနၢ်လၢအဒုၣ်အဒါအခိၣ်အနၢ်တရၢန့ၣ်မ့ၢ်နီၤ အ target န့ၣ် ဘၣ်လံဝဲဒၣ်ဃုဂၤလံန့ၣ်လီၤ. 33ဂၤအကျါန့ၣ် ပာ်ဝဲဒၣ်အ target အတၢ်ပညိၣ်လၢအကခးသံဝဲန့ၣ် တၢ်ပာ်ဝဲဒၣ်ဃုဂၤလံန့ၣ်လီၤ. မ့ၢ်အိၣ်ဒံးပှဲၤဂၤလဲၣ်ဒီးတပာ်ဖျါဘၣ် တၢ်တဲတၢ်အိၣ်ဒံးမ့ၢ်နီၤ တၢ်အိၣ်ဒံးဒီးဒ်သိးပတဲလီၤ အံၣ်စရ့လးခးတၢ်ဆူ Palestine ဆှၢဃီၤကဘီယူၤသ့ၣ်တဖၣ်န့ၣ်ဟီဒီး ခးတရဲၣ်ဒၣ်ယဲၢ်တဃိဒီး ပာ်ဝဲဒၣ်ဒီး ဘၣ်သံဝဲဒၣ်ဒီးထံဖိကီၢ်ဖိဒီး တမ့ၢ်ထဲလၢအဝဲဒၣ်အဒုၣ်အဒါလၢၤဘၣ်နီၤ ဘၣ်သံဝဲဒၣ်ထံဖိကီၢ်ဖိလၢ innocent တၢ်ကမၣ်တအိၣ်ဘၣ်မ့ၢ်ဒီး ပှၤသူၣ်က့ပှၤသးပှၢ်ဖိဒံဖိသၣ်ပၣ်ဃုာ် အဃိသတးန့ၣ်ဒီး ဖဲန့ၣ် တဲဝဲဒၣ်တၢ်ကစီၣ်ပာ်ဖျါဝဲဒၣ်ဖုသးပှၢ်အိၣ်တဂၤနီၤ သးပှၢ်လၢ senior လံနီၤ ပမ့ၢ်တဲလၢ senior လံဘျီန့ၣ် အဝဲ78လံမ့ၢ်နီၤ တဲဝဲဒၣ်ဒ်ပှၤလဲၤ interview အီၤမ့ၢ်နီၤ တဲလီၤဝဲဒၣ် သံကွၢ်ဝဲဒၣ်အံၣ်စရ့လးမ့ၢ်နီၤ တဲဝဲဒၣ် နသုဟဲခးတၢ်ဒီး နသုဆိကမိၣ်ကလဲၣ်မ့ၢ်နီၤ နဒုၣ်နဒါဒီး ခီပညီနခးသံတၢ်ဒီးဘၣ်ဝဲဒၣ်ဒီးထံဖိကီၢ်ဖိ ဘျီဒီးအဝဲပာ်ဖျါဝဲဒၣ်သးဟံၣ်အိၣ်တဖျၢၣ်မ့ၢ်နီၤ ဖုသးပှၢ်ဒီးအိၣ်ဝဲဒၣ်ဟံၣ်တဖျၢၣ်န့ၣ် ကမ့ၢ်လၢအမိၢ်အပၢ်ပာ်တ့ၢ်န့ၣ်လီၤ တၢ်စုလီၢ်ခီၣ်ဃိၣ်အသ့ၣ်နီၤ အိၣ်ဝဲဒၣ်အနံၣ်30 40လံမ့ၢ်နီၤ အဃိန့ၣ် သးယီၤစ့ၤတၢ်နဟံၣ်နီၤ နသးယီၤစ့ၤအိၣ်ဒီး ကဘီယူၤလဲၤခးထဲတၢ်လီၤဘျဲးလၢ တၢ်ကစၢ်တသံကီးဘၣ်ကိးညါနီၤ ဝဲဒၣ်နဆိကမိၣ်ဘၣ်ကလဲၣ်မ့ၢ်နီၤ နတဲနလဲၤခးနဒုၣ်နဒါဒီးနလဲၤခးပသံသးဟံၣ်တဖျၢၣ်သးအဲၣ်အီၤရၣ်မ့ၢ်နီၤ သးအိၣ်ပသံလၢအပူၤန့ၣ် ခီပညီနံၣ်20 30 40လၢသးမိၢ်သးပၢ်ပာ်တ့ၢ်သးဒီး သးဘၣ်ဒိယဲၢ်နီၤ အဃိန့ၣ်ဒီး အဝဲဒ်သိးပတဲလီၤ မ့မ့ၢ်လၢ အံၣ်စရ့လးခီပၤဒီး အတသံအါထီၣ်ဘၣ်နီၤ အသံမဟါဖဲတဂၤန့ၣ် ဒီးအဘၣ်ဒိန့ၣ်ယဲၢ်ဂၤန့ၣ် ဖဲလီၤလီၤလီၤ အဂုၤအဂၤဒီးတအါထီၣ်ဘၣ် မ့ၢ်လၢ အဝဲဒၣ် Palestine ဒီးအါထီၣ်န့ၣ်လီၤ. ဒီးဖဲဖဲန့ၣ်နီၤ အဝဲဒၣ် ပှၤကျဲၤတန့ၢ်ဘၣ် ပှၤခံဖုအံၤန့ၣ် အခးလိာ်သးတုၤခဲခဲန့ၣ် ပှၤကျဲၤတန့ၢ်ဘၣ် ခးလိာ်သးကိးမုၢ်နံၤဒံးလီၤ. ဒီးအံၣ်စရ့လးအ target အိၣ်ဒံးဝဲဒၣ်လၢမတၤမတၤန့ၣ် ကဆဲးခးဝဲဒၣ်ဒ်န့ၣ်လီၤ. ဒီးလၢတၢ်ကၢန့ၣ်အဃိန့ၣ် Palestine အလီၢ်ခံန့ၣ် မတၤကမၤစၢၤလဲၣ်နီၤ တၢ်ကစီၣ်ပာ်ဖျါဝဲဒၣ်လၢ Lebanon နီၤ အဝဲဒၣ် Lebanon န့ၣ် တဲဝဲဒၣ် ကဆီၣ်ထွဲဒီးကမၤစၢၤဝဲဒၣ် Palestine လၢ ခီပညီအတၢ်ခးလိာ်သးဒီးအံၣ်စရ့လးခဲခဲမ့ၢ်နီၤ ကမၤစၢၤဝဲဒၣ်စံးတၢ်န့ၣ်ဒီး မ့ၢ်ကမၤစၢၤလၢတၢ်စုတၢ်ကဝဲၤဧါ မ့ၢ်အကဆှၢစၢၤဝဲဒၣ်လၢတၢ်စုတၢ်ကဝဲၤတခါခါလၢသုးကခးစၢၤအီၤဒီးပတီၢ်တဘၣ်ဘၣ် ဒီးတဲဝဲဒၣ်လၢကအိၣ်ဝဲဒၣ်လၢ Palestine လီၢ်ခံ ကဆီၣ်ထွဲဒီးကမၤစၢၤဝဲဒၣ် Palestine တၢ်ခးလိာ်သး အံၣ်စရ့လးဘျီညါတ့ၢ်လီၤ. ဒီးအဃိန့ၣ်မ့ၢ်အံၣ်စရ့လးအီၤဒီး ခဲခဲဒီးတလိၣ်ဘၣ်ပှၤမၤစၢၤဒီဂၤဒံးဘၣ် ဆူမဲာ်ညါမ့ၢ်ကလိဘၣ် ပတသ့ၣ်ညါဘၣ်မ့ၢ်နီၤ အဃိသတးန့ၣ်ဒီး အဝဲန့ၣ်တၢ်မၤအသးလၢမုၢ်ဆါတနံၤညါအံၤ ပှၤကျဲၤတန့ၢ်ဒံးဘၣ်ဒီး ပှၤပဲာ်ထံနီၤဖးတၢ်သ့ၣ်တဖၣ်လၢနပ့ၢ်နၢ်ပၢၢ်တၢ်န့ၣ်ဒီး တဲဝဲဒၣ်လၢ တမ့ၢ်လၢအကကတၢၢ်ညီညီဘၣ်ဒီး အကတၢၢ်ညီညီဘၣ် အံၣ်စရ့လးဒီး Palestine တၢ်ခးလိာ်သးတခါအံၤ ဒီးအတၢ်ဂ့ၢ်အီၤဒ်သိးပတဲတ့ၢ်ပူၤကွံာ်န့ၣ်လီၤ ခီဖျိသးလၢအဝဲ Islamic တၢ်ဘူၣ်တၢ်ဘါခိၣ်နၢ်တဂၤ လၢအိၣ်ဝဲဒၣ်ဆူအံၣ်စရ့လးထီၣ်ပူၤ ဒီးတၢ်လၢတၢ်ဘူၣ်တၢ်ဘါခိၣ်နၢ်ဟီဒီး အဝဲ ဒုၣ်တၢ်အီၣ်ကီးတၢ်အီၣ်န့ၣ်မ့ၢ်နီၤ ကီးကီးတၢ်အီၣ်လၢထီၣ်ပူၤ87သီဒီး နသံဝဲယါနီၤ နလီၤပှၤလီၤဒီး နကသံလၢနဂံၢ်န့ၣ်အိၣ်ဘၣ်တအိၣ်ဘၣ်နကလီၤပှၤလီၤ. ဒီးသံဝဲဒၣ်ဖဲန့ၣ်ဟီဒီး ပှၤလၢန့ၣ်န့ၣ် Palestine တဒူၣ်အီၤဒီး တဲဝဲဒၣ်လၢအံၣ်စရ့လးမၤသံနီၢ်ကီၢ် တမ့ၢ်အံၣ်စရ့လးအမၤသံဘၣ် ပှၤက့ၤပာ်လၢထီၣ်ပူၤ တၢ်ကဘၣ်အိၣ်အဃိန့ၣ်ဒီး ဒီးအဝဲကီးတၢ်ဒီးသံဒၣ်ဝဲဖဲန့ၣ် စးထီၣ်ကတြၢၤတၢ်ဖဲန့ၣ် တဆီတဆီတုၤလၢမုၢ်မဆါတနံၤညါအံၤ ခးလိာ်အသးဒိၣ်ဒိၣ်မုၢ်မုၢ်တဝံၤတတဲာ်လၢၤနီတဘျီဘၣ်န့ၣ်လီၤ. ဒီးအဝဲန့ၣ်လၢပနၢ်ဟူဘၣ် တၢ်ကစီၣ်ပာ်ဖျါန့ၢ်ပှၤန့ၣ်လီၤ. ဒီး ဒ်သိးပတဲန့ၣ် အဝဲ ပှၤကျဲၤတန့ၢ်ဒံးဘၣ်အဃိန့ၣ်ဒီး Lebanon မ့ၢ်မၤစၢၤဝဲဒၣ် Palestine ဘၣ်သ့ၣ် Palestine ကဆူၣ်ထီၣ်မ့ၢ်နီၤ မ့ၢ်ခဲခဲဒီး အတိဝဲဒၣ်အံၣ်စရ့လးတပၢၢ်ဒံးဘၣ်မ့ၢ်နီၤ န့ၣ်တခါ အဃိသတးန့ၣ်ဒီး တနံၤညါအံၤန့ၣ် အဝဲတၢ်ကစီၣ်အိၣ်ဝဲဒၣ်ပှဲၤပှဲၤအံၤနီၤ ဘၣ်ဃးလၢထံဂုၤကီၢ်ဂၤ ပတဲလိာ်သး က့ၤဆူ Euro ဆူအမဲရကၤလၢမုၢ်ထီၣ်လဲၤဖဲလဲၣ်ဖဲလဲၣ်နီၤ အဝဲန့ၣ်တၢ်မၤအသး လၢ ပကနၣ်ညီနုၢ်ဒီး ပသ့ၣ်ညါတၢ်ဂ့ၢ်ပိာ်ထွဲတနံၤနံၤလၢပဒုးသ့ၣ်ညါလိာ်သးမ့ၢ်နီၤ ဒီးအဝဲအကတၢၢ်န့ၣ်နီၤ အဲၣ်ဒိး ဘိးဘၣ်သ့ၣ်ညါတၢ်တစဲးဖိ နီၢ်ကီၢ်ယဘၣ်တဲလၢမဟါလံ ယတတဲဒၣ်ယသးပ့ၤနီၣ် မဟါတနံၤ ယတဲဒၣ်ကဲလဲၣ် ယတဲဝဲဒၣ်က့နီၣ်ဂံၢ်နီၣ်ဒွးမးတဘၣ်လၢၤဘၣ် ယတဲဝဲဒၣ်မဟါကအုမတဂၤလဲၣ် မၤစၢၤဝဲဒၣ် မ့ၢ်ဘၣ် အမဲရကၤ သ့ဝဲဒၣ် Russia သထ့အစ့လီၤ လဲၤဟ့ၣ်လီၤဝဲဒၣ် Ukraine န့ၣ် မ့ၢ်ယဲၢ်ဖီလွံၢ်ကကွဲၢ် ယဲၢ်ကလီၢ်ဒီးလွံၢ်ကကွဲၢ်ယါ ဘျီယက့ၤတဲ ယက့ၤတဲလၢလွံၢ်ကကွဲၢ်ဒီး လွံၢ်ကလီၢ်ဒီးယဲၢ်ကကွဲၢ်လီၤ ယတဲဒၣ်ခိၣ်ခံလီၤ ပှၤတဂၤဟဲကွဲးဒ်အ comment ဒီး thank you လီၤ မ်နဒုးသ့ၣ်နီၣ်ယၤ တဘျီတခီၣ်ယတဲဒၣ်နာ်က့ အဝဲယတဲတဲဒၣ်အလီၤ အဝဲဘျးလီၤမုၢ်လီၤတဲာ်အိၣ်ယကစၢ်မၤပှၤကညီသ့ဒီး ဝံသးစူၤလီၤ တၢ်ဘိးဘၣ်သ့ၣ်ညါတခါန့ၣ်ဒီး အဝဲဒၣ်ဖဲလီၤလၢပအိၣ်ဝဲဒၣ်ကီၢ် Canada BC British Columbia နီၤ လါမ့ၤအသီ 20 ခဲကတနွံ မုၢ်ဃုနံၤန့ၣ် အဝဲကဘၣ်ဝဲဒၣ်လၢ မုၢ်ဃုနံၤမ့ၢ်နီၤ ပဝဲဒၣ် community ပှၤကညီတဝၢနီၤ ပကိးဝဲဒၣ် Karen community ပှၤကညီတဝၢဖဲ BC အံၤန့ၣ် အဝဲအိၣ်ဝဲဒၣ်ဒီးတၢ်မၤအါထီၣ်ဝဲဒၣ်စ့ တၢ်အီၣ်တၢ်အီ ဈေးရောင်းပွဲ မ့ၢ်နီၤ တၢ်အီၣ်တၢ်အီလၢကမၤအါထီၣ်ဝဲဒၣ်စ့လၢပှၤတဝၢစ့အဂီၢ်န့ၣ်နီၤ အဃိန့ၣ် ပှၤလၢအိၣ်ဘူးအိၣ်တံၢ်အိၣ်ဝဲဒၣ် BC ဖဲဖဲအံၤ ဒီးဘၣ်တၢ်ကိၢ်ထီၣ်လံ ပှၤလၢအိၣ်လၢဝ့ၢ်ဂၤမ့ၢ်ဟဲဟးဘၣ် BC မ့ၢ်ဂ့ၤနီၤ လဲၤအါပ့ၤစၢၤသကိးဝဲဒၣ်နီၤ တၢ်လီၢ်တၢ်ကျဲန့ၣ် အဝဲ တၢ်လီၢ်တခါန့ၣ် ကိးဝဲ BC လၢသ့ၣ်ညါဘၣ်နာ်က့ ပသ့ၣ်ညါဝဲဒၣ်လၢ Hello Market လၢအကိးဝဲဒၣ် Asia Market န့ၣ် အဝဲ အကပၤန့ၣ် ဖးဖးဒိၣ်ကံအိၣ်ဖဲန့ၣ်တဘ့ၣ်မ့ၢ်နီၤ ပှၤမၤညီနုၢ်အီၤဖဲန့ၣ်န့ၣ် ပှၤလၢအိၣ်ဖဲဖဲန့ၣ် အါတက့ၢ်ပသ့ၣ်ညါလီၤနီၤ အကဲဝဲဒၣ်လၢ Hello Market အဝဲဒၣ်ဖးအိၣ်ဝဲဒၣ်တဘ့ၣ် ပကမၤဝဲဒၣ် ဈေးရောင်းပွဲ လၢလါမ့ၤသီ 20 ဖဲန့ၣ်လၢ community Karen community လၢနီၢ်ခိတခီပၤနီၤ တမ့ၢ်လၢနီၢ်သးဘၣ် အဃိသတးန့ၣ်ဒီး မ့ၢ်ချုးမ့ၢ်ဒါဒီး ဝဲဒၣ်ပကရၢခိၣ်တဲလီၤဝဲဒၣ်လၢ ဝဲယဘိးဘၣ်သ့ၣ်ညါနီၤ ပုၢ်ဝဲၢ်သမူသကိး မိၢ်ပၢ်သရၣ်သမါမ့ၢ်ချုးဒီးလဲၤ ပအီၣ်စၢၤန့ၣ်လီၤနီၤ ပှၤကညီတၢ်အီၣ်ကအိၣ်အမျိုးမျိုးနီၤ ပကထံၣ်လီၤပသးဖဲဖဲန့ၣ်လီၤ ကွၢ်ဝဲဒၣ် comment က့ မ်ယွၤဆိၣ်ဂ့ၤနၤလၢ နတၢ်မၤအပူၤခါဆူညါ ပဂံၢ်ပှဲၤဘါ တၢ်ဘျုးလီၤ တၢ်ဘျုးဒိၣ်မး ဒ်နမ့ၢ်မိၢ်တဂၤ ယွၤဆိၣ်ဂ့ၤနၤဒီးနပှၤဟံၣ်ဖိစ့ၢ်ကီး တၢ်ဘျုးလီၤနီၤ စံးစထြ့းဖံလဲၤကဲ Ukraine အီစံးလဲၤကဲဘၣ် ယဖးတဘၣ်လၢပှၤကညီကျိာ်တခါ အိၣ်ကဲလဲၣ်ကဲလဲၣ်ဟီဒီး ပကထံၣ်လီၤကဒီးသးလၢလီၢ်ခံတသီတၢ်ကစီၣ်မ့ၢ် update ဒၣ် ဒ်သိးယတဲလီၤ မ့ၢ်အိၣ်ဘှံးဟဲဒီးယတ guarantee ဘၣ် မ့ၢ်ယကဟဲတဲ ယကဟဲတဲ ဘၣ်ညီနုၢ်မ့ၢ်အိၣ်ဘှံးတၢ်ကစီၣ် အလီၤတိၢ်လီၤဆီတအိၣ်ဘၣ် အဃိသတးဒီး ပတဟဲတဲဘၣ် ဘၣ်သ့ၣ်မ့ၢ်အိၣ်လီၤဆီဒီး ယကဟဲဖုလီၤ ဒ်ညီနုၢ်သိးတၢ်ဆၢကတီၢ် ဒီးအဝဲဒၣ်မ့တမ့ၢ်ဒီး ပကထံၣ်လိာ်သးလၢမုၢ်ဟါထီၣ် မ့မ့ၢ်လၢ weekday ဒီး ပဘၣ်မၤလီၤ ပဘၣ်တဲန့ၢ်လိာ်သးလီၤနီၤ အဃိန့ၣ် ဟါလၢဂ့ၤနၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ တၢ်ဘျုး